ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး အိၣ်ဘူးအိၣ်ယံၤ စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤ, ယအိၣ်ဒီးတၢ်ကစီၣ်တခါကွဲးလီၤဝဲကိၢ်ကိၢ်လၢၤလၢၤခဲခဲအံၤလီၤနီၤ, ကအိၣ်ဒၣ်အမံးနံး 10 ထဲန့ၣ်တၢၢ်လီၤ. တၢ်ကစီၣ်တခါအံၤ ပာ်ဖျါထီၣ်ဝဲဒၣ်လၢ တၢ်ထံဆၢကီၢ်ဆၢတၢ်ကစီၣ်သန့နီၤ, ထံဆၢကီၢ်ဆၢတၢ်ကစီၣ်သန့န့ၣ် အဝဲဒၣ် ဟံးန့ၢ်ကဒီးစ့ၢ်ကီးဝဲဒၣ်လၢ KIC စ့ၢ်ကီး ပှၤလၢအဖးဘၣ်လံသ့ၣ်တဖၣ်ဒီးကသ့ၣ်ညါဝဲလံနီၤ, ကိၢ်ကိၢ်လၢၤလၢၤ, ဘၣ်မနုၤလဲၣ် တၢ်ဂ့ၢ်န့ၣ်ကဲထီၣ်သးဖဲတနံၤညါ မုၢ်ဂီၤကီၢ်နီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ် KNU ဖီၣ်ဒုးန့ၢ်ဝဲဒၣ်ပယီၤအကျိဖးဒိၣ်စခါနီၤ. ကိးဝဲဒၣ်ကျိဖးဒိၣ်စခါန့ၣ် တၢ်အိၣ်လၢတၢ်လူၢ်ခိၣ် အါတက့ၢ်ကျိဖးဒိၣ်န့ၣ် ပှၤဆီဝဲလၢတၢ်လူၢ်ခိၣ်န့ၣ် ပမ့ၢ်တကိးနီၤ, နၢ ကၠီတဲၣ်တၢ်ကတိၤကိးဝဲနၢဒီးတၢ်ကၠိခိၣ်မးနီၤ. မ့မ့ၢ်လၢပှၤဒူပှၤသဝီဖိဖဲန့ၣ်န့ၣ် တဲဝဲဒၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဘၣ်ယိၣ်ဝဲဒၣ်လၢတၢ်ဒုးလၢအဆူၣ်န့ၣ် ကကဲထီၣ်သးပိာ်ထွဲထီၣ်အခံန့ၣ်လီၤနီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်ဖဲမုၢ်ဂီၤကီၢ် 17 သီတနံၤညါအံၤနီၤ, မုၢ်ဂီၤကီၢ်လၢတကွၢ်မုၢ် 4 နၣ်ရံၣ်ဖဲမုၢ်ဝါထီၣ်န့ၣ် 2024 မး KIC အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်တနီၤနီၤ, အဝဲထီၣ်ဒုးဝဲဒၣ် ပယီၤအကျိဖးဒိၣ်အတၢ်လီၢ်အစခါ ကိးဝဲဒၣ်အမံၤလၢ စွ့ၤဒီကိနီၤ, ကၠိခိၣ်ယဆိကမိၣ်သးလၢစွ့ၤတကီၢ် တၢ်စွ့ၤတကီၢ်ဒီးလၢဝ့ၢ်တကူၣ်တကပၤဒီး ဘၣ်ဆၣ်သနာ်က့ သုးကလၢၤတၢ်လီၢ်လၢအမ့ၢ်ကျိဖးဒိၣ်ဆီလီၤအသး အသန့တခါအံၤ ယုၢ်ဝဲအမံၤလၢစွ့ၤဒီကိနီၤ ပယီၤအတၢ်နီၤ တဲဝဲဒၣ်အိၣ်ဝဲတၢ်လီၢ်တၢ်ကျဲန့ၣ်လၢ မၠၣ်ဝတံၤ အဝ့ၢ်အကလံၤစိးတကပၤနီၤ တဲဝဲဒၣ်ဘူးလိာ်အသးဒီးကီၢ်ဆၢဖဲ မဲဆီးအကီၢ်ဆၣ် อำเภอแม่สอด နီၤ ဒီးခဲခဲအံၤန့ၣ် ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ် KNLA န့ၣ် စ့ဝဲတၢ်လီၢ်တၢ်ကျဲန့ၢ်ဝဲဒၣ်ခဲလၢာ်ခဲဆ့လံန့ၣ်လီၤနီၤ တဲဝဲဒၣ်. ဒီးတၢ်ကစီၣ်ပာ်ဖျါထီၣ်ဝဲလၢ KNU တကပၤ KNLA တကပၤန့ၣ် တဲဝဲဒၣ်ပဒုးလီၤပသးလၢအပူၤကွံာ်န့ၣ် ယံာ်ဝဲဒၣ် 4 လါလံနီၤ. အဝဲဒၣ်န့ၣ် ပသိဝဲဒၣ် drone အဝဲသ့ၣ်န့ၣ် သိဝဲဒၣ်ကဘီယူၤလၢတၢၤလီၤမ့ၣ်ပိၢ် ဒီးတၢ်တဂီၤညါအံၤခီဒု တဲဝဲဒၣ်ဘၣ်ဝဲ ပလဲၤထီၣ်တၢ်န့ၣ် အဝဲသ့ၣ်တဖၣ်န့ၣ် ပလဲၤထီၣ်အဝဲသ့ၣ်အတၢ်လီၢ်တၢ်ကျဲန့ၣ် အဝဲသ့ၣ်တဖၣ်တနီၤနီၤန့ၣ် တူၢ်ဝဲတပှဲၤဘၣ်ဒီး စံၣ်ဖျိးဝဲဒီး ကၠီၣ်စ့ၢ်ကီးဒီးတၢ်စုတၢ်ကဝဲၤသ့ၣ်တဖၣ် ခါခါအံၤန့ၣ် ပစ့တၢ်လီၢ်တၢ်ကျဲန့ၣ် န့ၢ်ဝဲဒၣ်လဲၤကၠီလံန့ၣ်လီၤ. အဝဲဒၣ်န့ၣ် မ့ၢ်ဝဲဒၣ် KNLA ဒီး ပှၤမၤသကိးတၢ်သ့ၣ်တဖၣ်နီၤ သုးလၢဒုးသကိးတၢ်သ့ၣ်တဖၣ်နီၤ ဒီးတဲဝဲဒၣ်ဒ်အံၤနီၤ တၢ်ဂ့ၢ်တၢ်ကျိၤဘၣ်တၢ်ပာ်ဖျါထီၣ်စ့ၢ်ကီး ဘၣ်တၢ်ဒိဃာ်တၢ်ဂီၤလၢသ့ကျိဖးဒိၣ်န့ၣ် ပှဲၤခိၣ်လဲၤနီၤ ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ Cobra အသုးအတၢ်ပာ်ဖျါတကပၤနီၤ တၢ်တခါအံၤ ပာ်ဖျါထီၣ်ဝဲ column လၢ Cobra အ column န့ၣ်နီၤ ပာ်ဖျါထီၣ်စ့ၢ်ကီးက့နီၤ တဲဝဲဖဲတၢ်လဲၤထီၣ်ဒုးအဆၢကတီၢ်န့ၣ် တဲဝဲဒၣ် အဝဲဝဲနုာ်ဃီၤသ့ဝဲဒၣ် ยุทธฐานบางส่วน အဝဲဒၣ် ပတဲဒ်လဲၣ် မၤန့ၢ်စ့ၢ်ကီးက့ၤသ့ၣ်တဖၣ်လၢပယီၤအသုးပာ်လီၤဝဲဒၣ် တၢ်လီၢ်ဆံးဆံးဆံးန့ၣ် တဲဝဲဒၣ် သ့ၣ်တဖၣ်န့ၣ် တဘျုးတီၤညါနီၤ ဘၣ်ဆၣ်သနာ်က့နီၤ အဝဲသ့ၣ်တဖၣ်န့ၣ် ဃ့ပူၤဖျဲးဝဲအသး ဟးထီၣ်ကွံာ်ဝဲလၢတၢ်လီၢ်တၢ်ကျဲ ဒီးလဲၤနုာ်ဃီၤအိၣ်ဝဲဒၣ်လၢသဝီတဖျၢၣ်ကိးဝဲဒၣ်လၢ မဲတၢ်လံမၠၣ် မဲတၢ်လံမၠၣ် ယဲဒၣ် တၢ်တခါန့ၣ် လဲၤဘၣ်နာ်က့ဒီး တိၢ်နီၣ်တဘၣ်ဘၣ် ဒီးတဲဝဲဒၣ် တၢ်လူ တၢ်ကၠိတဖျၢၣ်နီၤ တၢ်ကၠိတဖျၢၣ်လၢ ပယီၤဆီလီၤကျိဖးဒိၣ်အတၢ်လီၢ်တၢ်ကျဲအသုးကလၢၤလီၢ်လၢကျိဖးဒိၣ်လီၢ်န့ၣ် အဝဲသဲၣ်ဖးဝဲလံနီၤ သဲၣ်ဖးဝဲဒၣ် အဝဲဒၣ်ဖဲမုၢ်ဂီၤကီၢ်နီၤ တၢ်အံၤကိၢ်ကိၢ်လၢၤလၢၤမး ပှၤလၢအိၣ်လၢမဲၢ်စီးသ့ၣ်တဖၣ်ဒီးကျိဖးဒိၣ်သီၣ်ဒီးကနၢ်ဟူဝဲဒၣ်လီၤနီၤ အိၣ်သ့ၣ်တဖၣ် ဒီးတဲဝဲဒၣ် ခဲခဲအံၤန့ၣ် ပှၤဒူပှၤသဝီဖိဒီးပှၤလၢမၠၣ်ဝတံၤအဝ့ၢ်သ့ၣ်တဖၣ်မ့ၢ်ဂ့ၤဒီး ဒူသဝီလၢအအိၣ်ကၠီၤစုဒီး မၠၣ်ဝတံၤသ့ၣ်တဖၣ်န့ၣ် အဝဲ ဘၣ်ယိၣ်ဘၣ်ဘှီပျံၤတၢ်ဒ်သိးလၢ ဘၣ်ယိၣ်ဝဲလၢကဘီယူၤ ပယီၤအသုးကဘီယူၤကဟဲတၢၤလီၤဘၣ်ဖုးမ့ၣ်ပိၢ် ကခးလီၤဘၣ်ဖုးကျိဖးဒိၣ်နီၤ. အဝဲသ့ၣ်တဖၣ်န့ၣ် ဃ့ဝဲဒၣ်လၢမၠၣ်ဝတံၤအဝ့ၢ်ပူၤ တဲဝဲဒၣ်နီၤ, အခီပညီ အိၣ်ဘူးဒီးပယီၤသုးကလၢၤတၢ်လီၢ်သ့ၣ်တဖၣ်န့ၣ် လၢ ကညီတၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲအကျိဖးဒိၣ်လီၢ်န့ၣ် အဘၣ်ယိၣ်လၢ ပယီၤကဘီယူၤတကဟဲခးထးလီၤတၢ်အဃိသတးန့ၣ် ပှၤဒူပှၤသဝီဖိန့ၣ် သုးဘူးထီၣ်က့ၤဝဲသးလၢဝ့ၢ်မၠၣ်ဝတံၤန့ၣ်လီၤ. အဃိသတးန့ၣ် ဒီးတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲလၢပှၤသဝီဖိတနီၤ တဲဝဲပယီၤလၢ အဝဲဒၣ် အစံၣ်ဖျိးသ့ၣ်တဖၣ်န့ၣ် လဲၤအိၣ်ဝဲတၢ်လီၢ်တၢ်ကျဲန့ၣ်လၢ ဟံၣ်သဝီတဖျၢၣ်န့ၣ်မ့ၢ် ကိးဝဲဒၣ် မ့တၤလံမံနီၤ. အဃိသတးန့ၣ် ပကတဲလၢတၢ်ကစီၣ်လၢဟီၣ်ကဝီၤပှၤလၢအထံၣ်ချုးတၢ်ဒီးကွၢ်ဟုၣ်ကွၢ်စူၣ်တၢ်သ့ၣ်တဖၣ် အပာ်ဖျါထီၣ်ဝဲမး ဒီးတၢ်ကစီၣ်န့ၣ်ကွဲးကဒီးဝဲနီၤ, အဝဲဒၣ်ပယီၤသုးလၢအစံၣ်ဖျိးသ့ၣ်တဖၣ်လၢအကၠီဒီးတၢ်စုတၢ်ကဝဲၤန့ၣ် တနီၤလဲၤနုာ်လီၤစံၣ်ခူသူၣ်အိၣ်ကဒၢဝဲအသးလၢ အဝဲဒၣ်မၠၣ်ဝတံၤအဝ့ၢ်ပူၤစ့ၢ်ကီးန့ၣ်လီၤ တဲဝဲဒၣ်နီၤ. ဒီးဖဲတၢ်သ့ဝဲဒၣ် ကျိဖးဒိၣ်အစခါန့ၢ်ဝံၤအလီၢ်ခံန့ၣ် တဲဝဲဒၣ် တၢ်လီၢ်ဆွ့ဒီကိၢ်မး ဝံၤအလီၢ်ခံန့ၣ် တၢ်ဟူးတၢ်ဂဲၤသ့ၣ်တဖၣ်လၢကညီတၢ်ထူၣ်ဖျဲးအသုးမုၢ်ဒိၣ် အတၢ်ဟူးတၢ်ဂဲၤန့ၣ် တဲဝဲဒၣ် အိၣ်စ့ၢ်ကီးလၢဟီၣ်ကဝီၤလၢအဘူးအတံၢ်သ့ၣ်တဖၣ် ဒ်သိးဝဲဒၣ်လၢက control ဝဲဒၣ်တၢ်ဒုးအသကွီၢ်ကန့ၢ်အဂီၢ်န့ၣ် လၢဃုာ်စ့ၢ်ကီးဒီးဂီၤလ့ ဒီးအူကြ့ၣ်ထၣ်နီၤ တဲဝဲဒၣ်လၢ အအိၣ်လိၤလီၤဝဲအသးဒီး อำเภอพบพระ လၢဟ့အတၢ်ပၢနီၤ လၢဟ့အကီၢ်ရ့ၣ်န့ၣ်လီၤ. တၢ်ဟူးတၢ်ဂဲၤဒ်အံၤသ့ၣ်တဖၣ် တၢ်ဆီလီၤဃာ် အဝဲဒၣ်ဂံၢ်ဘါဒီးပှၤသုးဖိတၢ်စုတၢ်ကဝဲၤသ့ၣ်တဖၣ်န့ၣ် အဝဲဒၣ်ဒ် မၤမးဒ်သိးဒ်သိးလၢ control ဝဲဒၣ် မၠၣ်ဝတံၤအဝ့ၢ်န့ၢ်ဝဲဒၣ်လံန့ၣ်လီၤ. ဒီးစံးကဒီးဝဲ တၢ်ကစီၣ်ကွဲးကဒီးဝဲဒၣ် မ့မ့ၢ်လၢ အူကြ့ၣ်ထၣ် အဝဲဒၣ် အစခါသ့ၣ်တဖၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်လၢပယီၤ ဟဲသူၣ်ထီၣ်ဝဲလၢ 11 နံၣ်အပူၤကွံာ်လံန့ၣ်န့ၣ်နီၤ ဒ်သိးလၢကကဲဝဲဒၣ် က့ၣ်တဖျၢၣ် သုးကလၢၤအလီၢ်တဖျၢၣ်လၢထံဆၢကီၢ်ဆၢ ယိၤကီၢ်ဆၢဒီးပယီၤကီၢ်ဆၢနီၤ အဝဲဒၣ်န့ၣ် တၢ်လီၢ်တၢ်ကျဲတလိၣ်န့ၣ် အိၣ်ဝဲဒၣ်လၢသုးက့ဃုနီၤ တဲဝဲဒၣ် အိၣ်လၢသုးက့ဃုအဟီၣ်ကဝီၤပူၤ တၢ်ပၢပူၤလီၤ. ဒီးတၢ်လီၢ်တလိၣ်အံၤန့ၣ် ပယီၤဟဲဆီလီၤဝဲဒၣ်န့ၣ် အဝဲမ့ၢ်ဝဲဒၣ် ပတဲယၤလၢကဲန့ၢ်ပယီၤအတၢ်မဲာ်ညါနီၤ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် BGF အိၣ်တၢ်အလီၢ်နီၤ တဲဝဲဒၣ်နီၤ ဒီး သုးရ့ၣ် 22 ဒီးသုးရ့ၣ် 44 ပာ်ဖှိၣ်အသးဒီးပယီၤသုး ဒီးသုးခီၣ်ကီၢ်ဆၢသ့ၣ်တဖၣ်လၢအမ့ၢ် BGF သ့ၣ်တဖၣ်န့ၣ်နီၤ အဃိသတးန့ၣ် မ့မ့ၢ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်အသုးခီဒုး အဝဲဒၣ် ready ဃာ်ဝဲဒီး ရဲၣ်ကျဲၤဟူးဂဲၤဝဲဖဲတၢ်လီၢ်သ့ၣ်တဖၣ်ဖဲန့ၣ် ဒီတဒၢဝဲဒီးသ့ကွံာ်စ့ၢ်ကီး တၢ်လီၢ်တၢ်ကျဲသ့ၣ်တဖၣ်လံနီၤ တဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်ထီၣ်အသးန့ၣ် တၢ်ဖံးတၢ်မၤဝဲဒုး သ့ကဒီးတဘျီဒုး ယဆိကမိၣ်သးလၢ တၢ်ဒုးဒုးကကဲထီၣ်ဒ်သိးပှၤထံဖိကီၢ်ဖိ ပှၤသဝီဖိ ပှၤဝ့ၢ်ဖိခးမးဆ့ၣ်ဝဲအသိးဒုး တကမၣ်ဘၣ် တၢ်လီၢ်ပာ်န့ၣ် လဲၤဘၣ်နီၤ လဲၤဘၣ်တုၤ နာ်က့တိၢ်နီၣ်သဝီမံၤဘၣ်တလၢာ်ဘၣ် ဒီးတဲဝဲဒၣ် ဖဲတၢ်သ့တၢ်လီၢ်တၢ်ကျဲတၢ်မၤန့ၢ်ဝဲဒၣ် ကျိဖးဒိၣ်အတၢ်လီၢ်တၢ်ကျဲဝံၤအလီၢ်ခံန့ၣ်နီၤ တဲဝဲဒၣ်တဂီၤညါအံၤစ့ၢ်ကီးန့ၣ် ပယီၤကဘီယူၤန့ၣ် ဟဲတၢၤလီၤကဒီးဝဲဒၣ်ကျိဖးဒိၣ်ချံနီၤ ခးလီၤဝဲတၢ်ဖဲ ဝဲဒၣ်ခါနီၤ တၢ်လၢခါန့ၣ် သုးကလၢၤတၢ်လီၢ်ဖဲ ယုၢ်ဝဲမံၤလၢစွ့ဒီကိးလၢ အဝဲကညီတၢ်ထူၣ်ဖျဲးသုးမုၢ်ဒိၣ် ဒီးခီဘၣ်သ့ကွံာ်ဝဲတၢ်အလီၢ်န့ၣ်လီၤ. ဘၣ်ဆၣ်သနာ်က့ဒီး တပာ်ဖျါထီၣ်ဝဲစ့ၢ်ကီးလၢတၢ်ဘၣ်ဒိဘၣ်ထံးအိၣ်ဘၣ် ဟဲတၢၤလီၤဝဲဒၣ်ဒ်န့ၣ်လီၤ. ဒီး တၢ်ဂ့ၢ်ဒ်အံၤအဃိသတးန့ၣ် ဖဲကဘီယူၤဟဲခးလီၤတၢ်ဒုးအခါန့ၣ်နီၤ ဒုးပျံၤဒုးဖုးဝဲဒၣ် ဒူသဝီဖိသ့ၣ်တဖၣ်လၢအအိၣ်ဝဲဖဲအခိၣ်အဃၢၤသ့ၣ်တဖၣ်နီၤ ဒီးဘၣ်ယိၣ်ဘၣ်ဘှီဝဲဒိၣ်မးလၢကကဲထီၣ်ဝဲတၢ်ဒုးလၢအဆူၣ် ဒီးခဲအံၤန့ၣ် ဘၣ်ဝဲဖဲပှၤဒူပှၤသဝီဖိသ့ၣ်တဖၣ် ကွၢ်ထံကွၢ်ဆးတၢ်ဒီးဃဲဘူးထီၣ်သးလၢထံနံၤထံးအဆၢကတီၢ် တၢ်ဒုးတၢ်ယၤမ့ၢ်ကဲထီၣ်ဒိၣ်ထီၣ်ဒီးတပူၤဒီးလၢကဘၣ်ဟဲဃီၤ အဃ့ၢ်ဃီၤဆူယိၤအကီၢ်ပူၤဘၣ် လၢတၢ်န့ၣ်အဃိသတးန့ၣ် ဒူသဝီအခိၣ်နၢ်မ့ၢ်ဂ့ၤနီၤ သုးခိၣ်သုးနၢ်လၢကညီတကပၤလၢဘၣ်ထွဲဘၣ်ဃးန့ၣ် အဝဲပျီပာ်စ့ၢ်ကီးဒူဖိသဝီဖိ နီၤ ဒူသဝီခိၣ်နၢ်ဒီးဒူဖိသဝီဖိသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤပာ်စၢၤအသးလံန့ၣ်လီၤ. အဝဲမ့ၢ်တၢ်ကစီၣ်လၢအမုာ်က့ၤ ပတဲမးဒီး ကညီအသုးဒုးကန့ၢ်အါထီၣ်ဝဲကျိဖးဒိၣ်တပူၤသနာ်ဒီးကျိချံဖဲန့ၣ်နီၤ. အဃိသတးန့ၣ် မ့ၢ်တပာ်ဝဲဖဲန့ၣ်ဘၣ်ဒီး ကဘၣ်က့ၤကၠီၣ်ပာ်ဝဲဒီးတၢ်လီၢ်တၢ်ကျဲလၢ ပျီၣ်ဖဲမး ယိၤတဲဝဲ အိၣ်သဘံၣ်အိၣ်သဘၢအလီၢ်သ့ ဒ်သိးလၢပယီၤ မ့ၢ်တသုးက့ၤအလီၢ်သုးက့ၤအကျဲဘၣ် အိၣ်ဖဲန့ၣ်ဒီး ကဘၣ်ထံဃာ်ဝဲတၢ်လီၢ်န့ၣ်တုၤလၢအန့ၣ်နီၤ. မ့မ့ၢ်ဒ်သိးတၢ်ကစီၣ်တဲဝဲဒၣ်ဒုး အဝဲဒၣ်က့ၣ်ဖိအပယီၤသုးကလၢၤဖိသ့ၣ်တဖၣ်လၢ သုးခိးကီၢ်ဆၢအိၣ်ခိးဝဲဒၣ်န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လၢမ့ၢ် KNLA န့ၣ် သ့ဝဲဒၣ်လဲၤကၠီၣ်စ့ၢ်ကီးစးထီၣ်လၢဝီၤလ့အူကရ့ၣ်ထၣ် တဃ့တဝီၤန့ၣ်နီၤ. တၢ်လီၢ်တပၣ်န့ၣ်ဒုး မ့ၢ်န့ၢ်ကန့ၣ်ဒုး ကပံာ်တံၢ်ဝဲဒၣ် အဝဲဒၣ်ပယီၤ မီၤစိရိၤအခံလၢကဟဲနုာ်ဃီၤကဒါက့ၤဝဲဒၣ်လၢမၠၣ်အူတံၣ် မ့ၢ်တၢ်ကးတံၢ်ကးခံတဘိဒီး တဲမးဒ်န့ၣ်နီၤ. အဝဲဒၣ်အံၤ မ့ၢ်တၢ်ကစီၣ်လၢ KIC ပာ်ဖျါထီၣ်ဝဲဒီး สำนักข่าวชายขอบ post လီၤဝဲဒၣ်ဖဲကိၢ်ကိၢ်လၢၤလၢၤန့ၣ်လီၤ. အိၣ်ဆူၣ်အိၣ်ချ့ မၤထီၣ်အီၣ်ထီလဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ဒီးကကဟုကယာ်ဒီးပကညီအတၢ်ထူၣ်ဖျဲးသုးမုၢ်ဒိၣ်လၢ ဆီၣ်တံၢ်ဆီၣ်သနံးဖျိးက့ၤဒုၣ်ဒါပယီၤသ့ၣ်တဖၣ်နီၤ. ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိနီၤ. ဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ် လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.